ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါစဲးပထ့ဘၢၣ်ထီၣ်ဝဲ 8 သီနီၤ, 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤကတဲပၠးတၢ်ကစီၣ် လွံၢ်ဘိနီၤ. တၢ်တဘိန့ၣ်မ့ၢ်ဝဲဒၣ်လၢ ဖဲမၠၣ်ဝတံၤလီၢ်ကဝီၤန့ၣ်နီၤ, Freedom Wing ဒရိသုးကရၢၢ်သ့ၣ်တဖၣ်န့ၣ် ဟ့ၣ်ပလီၢ်ဝဲဒၣ် ပှၤမၤတၢ်လၢရူလၢတ့နီၤ, ပှၤမၤတၢ်ရူဖိသ့ၣ်တဖၣ်န့ၣ်နီၤ, မၢဝဲတၢ်ဟးထီၣ်ကွံာ်လၢ အဝဲတၢ်ဖံးတၢ်မၤအလီၢ်နီၤ, အဝဲဒၣ်ဟ့ၣ်ပလီၢ်ဝဲတၢ်ကစီၣ်ပာ်ဖျါတခါ, ဒီးအဝဲတခါန့ၣ်မ့ၢ်ဝဲဒၣ်လၢ တနီသရံးကီၢ်ဒိၣ်နီၤ, သုးက့လွံၢ်နီၤ, တၢ်ခးသံဝဲဒုၣ်ဒါသုးမီၤစိရိၤသဝီသးပှၢ်တဂၤ, ဒီးလၢ ကရ့ၣ်နံၤကီၢ်စဲၣ်နီၤ, လါအီကူး 1 လါကိးပူၤတၢ်ဒုးကစီၣ်, ဒီးလၢ ချီကီၢ်စဲၣ်နီၤ, ဖဲမတူပံၤတၢ်လၢနုာ်ခးဒုၣ်ဒါသုးမီၤစိရိၤ အသုးစခါတၢ်လီၢ်တတီၤ တၢ်ကစီၣ်ပာ်ဖျါနီၤ. ဖဲမၠၣ်ဝတံၤနီၤ, ဖဲဒုၣ်ဒါသုးမီၤစိရိၤဒီး အဝဲဒၣ် အခိၣ်အနၢ်ဖဲအပူၤကွံာ် ပှၤလဲၤတၢၤလီၤ drone မ့ၢ်ပှၤတၢ်ဘၣ်သံဝဲယဲၢ်ဂၤဝံၤအလီၢ်ခံနီၤ, တၢ်ဘၣ်ဒိဘၣ်ထံးအါဂီၢ်န့ၣ်ဝံၤအလီၢ်ခံန့ၣ် Freedom Wing သ့ၣ်တဖၣ်န့ၣ် ခဲထုးထီၣ်ဝဲဒၣ်တၢ်ကလုၢ်မ့ၢ်နီၤ, ဟ့ၣ်ပလီၢ်ဝဲဒၣ် ပှၤလၢအမၤတၢ်ရူလၢတ့န့ၣ် ပှၤလၢပှၤမၤတၢ်ရူလၢတ့အဟံၣ်ဖိဃီဖိသ့ၣ်တဖၣ်န့ၣ် သုတအိၣ်လၢအဝဲဒၣ်လၢရူလၢတ့ပူၤဒီး လၢအဝဲဒၣ် ရူတ့တၢ်ဖံးတၢ်မၤအလီၢ်နီၤ, အဒၢးလီၢ်ကျဲသ့ၣ်တဖၣ်န့ၣ် ဘၣ်အိၣ်ဒီးမၢဝဲဟးထီၣ်ကွံာ်နီၤ, ဟ့ၣ်ပလီၢ်ဝဲတၢ်ကစီၣ်ပာ်ဖျါနီၤ. တဲဝဲဒၣ် ပတၢ်ပညိၣ်န့ၣ်အိၣ်လီၤလၢ ပကဒုးလိာ်သးလၢပှၤတၢ်ဖီၣ်စုကဝဲၤလီၤမ့ၢ်နီၤ, ပှၤလၢတၢ်ဖီၣ်စုကဝဲၤသ့ၣ်တဖၣ်န့ၣ် ပတအဲၣ်ဒိး အဝဲဒၣ် မၤဘၣ်ဒိဘၣ်ထံးဘၣ်မ့ၢ်နီၤ, ကန့ၣ်အဃိန့ၣ် ဟ့ၣ်ပလီၢ်ဘၣ်ဝဲနီၤ, တၢ်ကစီၣ်ပာ်ဖျါနီၤ. ကညီကီၢ်စဲၣ်ဖဲမၠၣ်ဝတံၤကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤဒီး အဝဲဒၣ်အသုး အဝဲဒၣ် အခိၣ်အနၢ်အပူၤကွံာ် ယဲၢ်ဂၤန့ၣ် တၢ်သံဝဲလၢ ပှၤလဲၤတၢၤလီၤ drone မ့ၢ်ပှၤနီၤ, ဘၣ်ဒိဘၣ်ထံးအါဂီၢ်ဝံၤအလီၢ်ခံန့ၣ် ဒုၣ်ဒါသုးမီၤစိရိၤ အစိဒံစိတြီၤဖီလာ်မ့ၢ်ဝဲဒၣ်လၢ ပှၤမၤတၢ်လၢရူလၢတ့ဖိသ့ၣ်တဖၣ်ဒီး အအိၣ် ပှၤမၤတၢ်ရူတ့ဖိ ဟံၣ်ဖိဃီဖိနီၤ, ဒီးအိၣ်ဝဲလၢတၢ်လီၢ်တၢ်ကျဲလၢ ပှၤပာ်ပနီၣ်လၢတၢ်လီၢ်တၢ်ကျဲလၢအဟံၣ်ဃီသ့ၣ်တဖၣ်မ့ၢ်နီၤ, ခဲအံၤန့ၣ် Freedom Wing သ့ၣ်တဖၣ်န့ၣ် မၢဝဲတၢ်ဟးထီၣ်ကွံာ်နီၤ, ဟ့ၣ်ပလီၢ်ဝဲဒၣ် ထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ. Freedom Wing တခီန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်လၢပကထီဒါအံၤန့ၣ် ပကထီဒါလၢပှၤဖီၣ်တၢ်စုကဝဲၤသ့ၣ်တဖၣ်န့ၣ်လီၤနီၤ. တၢ်မ့ၢ်အိၣ်လၢပှၤဖီၣ်စုကဝဲၤန့ၣ်လီၤ. မ့ၢ်လၢပှၤတဖီၣ်စုကဝဲၤသ့ၣ်တဖၣ်န့ၣ်ဒီး တၢ်ပညိၣ်တအိၣ်လၢပတထီဒါ ပတမၤပတခးဘၣ်နီၤ. ကန့ၣ်အဃိန့ၣ် ပှၤမၤတၢ်ဖိနီၤ ဝန်ထမ်းနီၤ ဒုၣ်ဒါသုးမီၤစိရိၤအစုဒုၣ်စုတီၤဖီလာ်လၢ အတဖီၣ်တၢ်စုကဝဲၤဘၣ်နီၤ လၢအဖိအမါသ့ၣ်တဖၣ်လၢအိၣ်ဝဲလၢ တၢ်လီၢ်တၢ်ကျဲလၢပှၤပာ်ပနီၣ်အိၣ်တၢ်လီၢ်သ့ၣ်တဖၣ်န့ၣ် ခဲအံၤန့ၣ် သုတအိၣ်လၢၤတဂ့ၤ ဟးထီၣ်ကွံာ်နီၤ လၢရူလၢတ့သ့ၣ်တဖၣ်န့ၣ် မ့ၢ်အိၣ်ဖဲန့ၣ်အဃိန့ၣ် ပှၤမ့ၢ်လဲၤမၤန့ၣ် ကဘၣ်ဒိဘၣ်ထံးယါန့ၣ်အဃိန့ၣ် ခဲအံၤန့ၣ် ထုးထီၣ်ရၤလီၤဝဲတၢ်ကစီၣ်ဒီးဟ့ၣ်ပလီၢ်ပာ်ဝဲဒၣ်န့ၣ်လီၤနီၤ. ဖဲအပူၤကွံာ် လါစဲးပထ့ဘၢၣ်န့ၣ် မ့ၢ်ဒီးလဲၤခးဝဲဒၣ်ဒုၣ်ဒါသုးမီၤစိရိၤ Freedom Wing သုးကရၢသ့ၣ်တဖၣ်န့ၣ် လဲၤခးဝဲဒၣ်ဒီး drone မ့ၢ်ပှၤအဃိန့ၣ် ဘၣ်သံဝဲဒၣ် အခိၣ်အနၢ်ဒိၣ်ထီၣ်ခဲလၢာ်ယဲၢ်ဂၤမ့ၢ်နီၤ ပၣ်ဃုာ်ဝဲဒၣ်ဒီး သုးရ့ၣ်ခိၣ် ယၤယံၤ အီကၠီမ့နီၤ ဒီး ပၢပြးဝဲဒၣ်ကီၢ်ရ့ၣ်ခိၣ်မ့ၢ်နီၤ ကီၢ်ရ့ၣ်ခိၣ် ကီၢ်ရ့ၣ်အဝဲဒၣ် ကီၢ်ရ့ၣ်နဲၣ်ရွဲၣ် ကီၢ်ရ့ၣ်အဝဲဒၣ်ပှၤဖီၣ်စရီမ့ၢ်နီၤ အဝဲဒၣ်ဝဲၤဒၢးခိၣ်သ့ၣ်တဖၣ်န့ၣ် ဘၣ်ဒိ အဝဲဒၣ်သံဝဲဒၣ်ခဲလၢာ်ဝဲယဲၢ်ဂၤနီၤ ဘၣ်ဒိဝဲဒၣ် နးနးကလဲာ်န့ၣ်ယဲၢ်ဂၤဒီးနီၤ ဒီးဘၣ်ဒိဝဲဒၣ် ဖဲယိယိန့ၣ် ဃုဂၤခဲလၢာ် ဘၣ်ဒိဝဲ 11 ဂၤမ့ၢ်နီၤ. ကန့ၣ်ဝံၤန့ၣ် အလီၢ်ခံန့ၣ် ခဲအံၤန့ၣ် ခီဖျိန့ၣ် ဟ့ၣ်ပလီၢ်ဝဲတၢ်လဲၤမၤဝဲအစးထီၣ်အခီၣ်ထံးလီၤမ့ၢ်နီၤ ဒ်သိးတဲဝဲနီၤ တၢ်မၤန့ၣ် စးထီၣ်အခီၣ်ထံးလီၤနီၤ ဆူမဲာ်ညါန့ၣ် ကမၤအါဒံအဃိန့ၣ် ခဲအံၤန့ၣ် ဟ့ၣ်ပလီၢ်ဝဲဒၣ် ပှၤရူပမၤတၢ်ဖိသ့ၣ်တဖၣ်တကးဒံးဘၣ်နီၢ်နီၢ်န့ၣ် ဟ့ၣ်ပလီၢ်ပၣ်ဃုာ်ဒီးဒူဖိသဝီဖိကမျၢၢ်ထံဖိကီၢ်ဖိခဲလၢာ်လီၤနီၤ. ဒူဖိသဝီဖိကမျၢၢ်ထံဖိလၢအိၣ်ဖဲ မၠၣ်ဝတံၤဝ့ၢ်ပူၤမ့ၢ်နီၤ ကဝီၤဒ့ပူၤ အဝဲဒၣ် ခဲလၢာ်သ့ၣ်တဖၣ်န့ၣ် မ့ၢ်အိၣ်ဘူးဒီးဒုၣ်ဒါသုးမီၤစိရိၤအရူအတ့နီၤ ဒီးအဝဲဒၣ်တၢ်ဖံးတၢ်မၤအလီၢ် အိၣ်ခိးတၢ်အလီၢ်အကျဲသ့ၣ်တဖၣ်န့ၣ် တဘၣ်အိၣ်လၢၤတဂ့ၤနီၤ ဘၣ်ဟးထီၣ်ကွံာ်နီၤ. အဝဲန့ၣ်မ့ၢ်မၢလၢဒုၣ်ဒါသုးမီၤစိရိၤဟးထီၣ်ကွံာ်နီၤ အဝဲတဟးဘၣ်ဝဲသ့ၣ်နီၤ အလီၢ်အကျဲန့ၣ် လၢဝဲဒၣ်ဟီတဝီဖိန့ၣ် ပဘၣ်ဟးကၠီၤကွံာ်ထီၣ်ကွံာ်နီၤ ဘၣ်အိၣ်ခိးက့ၤသးလၢ အတဘူးသးဒီးအဝဲသ့ၣ်တၢ်လီၢ်ဘၣ်နီၤ. ကန့ၣ်အဃိန့ၣ် အဝဲ Freedom Wing drone သုးကရၢသ့ၣ်ခါန့ၣ် ဟ့ၣ်ပလီၢ်ဘၣ်ဝဲဒၣ်ကမျၢၢ်ထံဖိကီၢ်ဖိဒီး ပှၤမၤတၢ်ရူ လၢရူလၢတ့ ဟံၣ်ဖိဃီဖိသ့ၣ်တဖၣ်န့ၣ်လီၤနီၤ. အဝဲမ့ၢ်တၢ်ကစီၣ်ပာ်ဖျါတခါနီၤ. ဒီးယကတဲပၠးဘၣ်ဒီးလၢ အဝဲသုးက့လွံၢ်နီၤ. သုးက့လွံၢ်လီၢ်ကဝီၤဖဲန့ၣ် လီလိနီၤ. သဝီသးပှၢ်တဂၤန့ၣ် အိၣ်ဝဲလၢစါလၢသဝီ, သဝီသးပှၢ်တဂၤန့ၣ် တၢ်ဘၣ်ခးသံအီၤ တၢ်ကစီၣ်ပာ်ဖျါနီၤ တနီသရံၣ်ကီၢ်ဒိၣ်လီလိကီၢ်ဆၣ်ကအိပူၤ ဟးက့ၤဝဲလၢ ယဲအတၢ်လီၢ်နီၤ ဟးက့ၤဝဲဆၢကတီၢ်န့ၣ် မ့ၢ်ဝဲဒၣ်သဝီသးပှၢ်တဂၤမံၤ အဝဲဒၣ်စါလၢသဝီနီၤ သဝီသးပှၢ်မံၤ တၢ်တဂၤန့ၣ် ဘၣ်လၢဟးက့ၤဆၢကတီၢ်န့ၣ် ပှၤအိၣ်ခိးခးဝဲဒီး အဝဲဒၣ်သံဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲလါစဲးထ့ဘၢၣ် 4 သီ မဟါတနံၤလီၤနီၤ မုၢ်မဆါဃၢလီၤ 2 နၣ်ရံၣ်အဆၢကတီၢ်နီၤ ဖဲလီလိကီၢ်ဆၣ် ဟးက့ၤဝဲဒၣ်လၢယဲစခါအဆၢကတီၢ်န့ၣ် ဟးက့ၤလၢအဟံၣ်အဆၢကတီၢ်မးနီၤ ဘၣ်တအိၣ်ခိးခးလၢကျဲတီန့ၣ် အဝဲဒၣ်သဝီသးပှၢ်တဂၤအမံၤဝဲလၢ စၣ်ရွှ့ၣ်နီၤ စၣ်ရွှ့ၣ် စၣ်ရွှ့ၣ်ကိၣ်ဝဲ စၣ်ရွှ့ၣ်ကိၣ်နီၤ တၢ်ပၢၢ်ဆၢကရူၢ်ရဲၣ်သ့ၣ်တဖၣ်န့ၣ် ခးသံဝဲဒၣ်ဒီးသံဂၤမးတဘျီဃီဒီး သ့ၣ်ညါဘၣ်န့ၣ်လီၤနီၤ. ပှၤလၢအသံဝဲတဂၤအံၤန့ၣ် မ့ၢ်ဝဲဒၣ်ဒုၣ်ဒါသုးမီၤစိရိၤပာ်လီၤမးနီၤ မ့ၢ်ဝဲဒၣ် ပာ်လီၤဝဲဒၣ်ကဲသဝီသးပှၢ်နီၤ အဝဲန့ၣ်ဖီၣ်ဝဲဒၣ်တၢ်စုကဝဲၤအိၣ်ဒီးကျိခါဝဲတကျီၢ်က့ၤနီၤ ဒီးမ့ၢ်ဝဲဒၣ်ဖံစီထံအသုးကရၢတဂၤက့ၤ တဘျီန့ၣ် အဝဲန့ၣ်ဟးထၢဝဲဒၣ် ချံသ့ၣ်တဖၣ်အဝဲဒၣ်အလၣ်စ့က့ၤမးနီၤ ဒီးထၢန့ၢ်ဝဲဒုၣ်ဒါသုးမီၤစိရိၤဒီး အဝဲဟ့ၣ်လီၤ ထၢန့ၢ်ဒုၣ်ဒါသုးမီၤစိရိၤအကျိၣ်စ့လီၤဒီး ဟ့ၣ်လီၤမၤစၢၤဒုၣ်ဒါသုးမီၤစိရိၤမးနီၤ မ့ၢ်လၢပှၤမၤစၢၤဒၣ်ဝဲဒၣ်ဒုၣ်ဒါသုးမီၤစိရိၤ သဝီသးပှၢ်လီၤဒီး မၤကဲဒုၣ်ဒါသုးမီၤစိရိၤနီၤ မ့ၢ်လၢဒီတၢ်ညါန့ၣ်အဃိန့ၣ် တၢ်ဘၣ်မၤရှဲလဲကွံာ်အီၤန့ၣ်ဒီး သ့ၣ်ညါဘၣ်န့ၣ်လီၤနီၤ. ပှၤလဲၤနုာ်လီၤမၤဝဲဒၣ်တၢ်အံၤန့ၣ် မ့ၢ်ဝဲဒၣ်လၢဒဝဲၢ် PDF ဖိသုးပာ်ဖှိၣ်သ့ၣ်တဖၣ်မးနီၤ လဲၤနုာ်လီၤခးဝဲဒၣ်န့ၣ် တမ့ၢ်လၢဝဲဒၣ် ပှၤအနီၢ်ကီၢ်န့ၣ် တချုးလၢပှၤမၤဘၣ်န့ၣ် ပှၤဟ့ၣ်ပလီၢ်ဘၣ်ဘျီလံ တၢ်ဖံးတၢ်မၤန့ၣ် တလိၣ်မၤလၢၤဘၣ်မးနီၤ မ့ၢ်ကဲသဝီသးပှၢ်န့ၣ် ကဲယိယိနီၤ အဝဲကဲသဝီသးပှၢ်လီၤဒီး ဟးထၢဒီးခိၣ်တၢ်သွဲန့ၣ် မၤဘျံးမၤပျုၤဒူဖိတဝီဖိယဲန့ၣ်နီၤ အဃိန့ၣ် တၢ်ဘၣ်ကွၢ်ဒီးဘၣ်မ့ၢ်ဒီးတၢ်ရှဲလဲကွံာ်န့ၣ်လီၤနီၤ. တၢ်လၢပှၤလဲၤမၤဝဲဒၣ်အံၤန့ၣ် မ့ၢ်ဘၣ်ဃးဒီးဒူဖိတဝီဖိနီတဂၤဘၣ်နီၤ မ့ၢ်ဝဲဒၣ်လၢ တၢ်ဒီသဒၢသုးမုၢ်ဒိၣ်လၢဒဝဲၢ် DDT အသုးဒ့သၢနီၤ ဒီး UG သုးပာ်ဖှိၣ်သ့ၣ်တဖၣ်န့ၣ် မၤဝဲဒၣ်အဃိဒီး ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤ. တဘျီကတဲပၠးဘၣ်ဒီးတၢ်ကစီၣ်တဘီဒီးလၢ ကရ့ၣ်နံၤကီၢ်စဲၣ်နီၤ တလါအီကူးတလါကိးပူၤ တၢ်ဒုးကစီၣ်နီၤ တဲဖဲကရ့ၣ်နံၤကီၢ်စဲၣ်နီၤ လါအီကူးတလါကိးပူၤတၢ်ဒုးန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အဂၤ 110 နီၤ ဒီးဖီၣ်သမူန့ၢ်ဝဲဒၣ်သၢဂၤနီၤ န့ၢ်ဝဲဒၣ်တၢ်စုကဝဲၤကျိန့ၣ် ချုးပှၤသးအါဂီၢ်နီၤ. ဖဲကရ့ၣ်နံၤကီၢ်စဲၣ်ဖဲလါအီကူးတလါအကတီၢ်ကိးပူၤန့ၣ် တၢ်ဒုးကဲထီၣ်ဝဲဒၣ်ဒီးဒုၣ်ဒါသုးမီၤစိရိၤန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အဂၤ 10 နီၤ ဖီၣ်သမူန့ၢ်ဝဲဒၣ်သၢဂၤ ပှၤန့ၢ်ဘၣ်တၢ်စုကဝဲၤန့ၣ် ကျိဖးဒိၣ်တကျီဒီးကျိဖိန့ၣ် 15 ကျီနီၤ ဒီးကျိချံပှၤသၣ်အါဂီၢ်ဒီးပှၤသ့န့ၢ်ဝဲဒၣ်န့ၣ် မ့ၢ်ဝဲဒၣ်လၢ KNDF လီၢ်ခၢၣ်သး ထုးထီၣ်ရၤလီၤဝဲတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲလါအီကူးတလါကိးပူၤ ဖဲကရ့ၣ်နံၤကီၢ်စဲၣ်အကိးပူၤနီၤ KNDF ကရ့ၣ်နံၤ တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ် သုးပာ်ဖှိၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ်ဒီးဒုၣ်ဒါသုးမီၤစိရိၤအဘၢၣ်စၢၤန့ၣ် ကဲထီၣ်ဝဲဒၣ်အဘျီအိၣ်ဝဲဒၣ် 50 ဃၣ်ဃၣ်နီၤ. တၢ်ဒုးကဲထီၣ် 55 ဃၣ်ဃၣ်န့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အဂၤ 110 ဒီးဘၣ်ဒိဝဲဒၣ် 40 ဘျဲၣ်ဒံး ဒီးဖီၣ်သမူန့ၢ်ဝဲဒၣ်သၢဂၤနီၤ. ပှၤန့ၢ်ဝဲဒၣ်စုကဝဲၤန့ၣ် ကျိဖိန့ၣ် 15 ကျီနီၤ ကျိဖးဒိၣ်တကျီ ဒီး သုးတၢ်ပီးတၢ်လီနီၤ ကျိချံပှၤသၣ်အါဂီၢ်န့ၣ် ပှၤသ့န့ၢ်ဝဲန့ၣ်လီၤ. တၢ်ဒုးအဝဲန့ၣ်မ့ၢ်ဝဲဒၣ် KNDF မ့ၢ်လၢ KNDF သုးပာ်ဖှိၣ်တကပၤန့ၣ် လုၢ်ထီၣ်သးသမူထံကပီၤကလၢအိၣ်ဝဲဒၣ်ယဲၢ်ဂၤစ့ၢ်ကီးန့ၣ်လီၤ. လါအီကူး 2 သီ စးထီၣ်လါအီကူး 2 သီဖဲလါ ဒီး စးထီၣ်ဖဲ လါအီကူး 2 သီနီၤ ဒံမီၤစိဒီးဖရူစိ ကျဲမုၢ်ဖးဒိၣ်အဖီခိၣ်န့ၣ် ဒုၣ်ဒါသုးမီၤစိန့ၣ် ဒ်သိးကဟဲက့ၤဆ့ၣ်နီၤဝဲန့ၢ်အဂီၢ်န့ၣ် ဟူးဂဲၤဒၣ်ဖဲန့ၣ်အဃိဒီး ဒံမီၤစိဒီးဖရူစိအဘၢၣ်စၢၤန့ၣ် ဒီးကျဲမုၢ်ဖးဒိၣ်အဖီခိၣ်လၢအစ့ၣ်အဆွဲနီၤ သဝီဝဲယၤန့ၣ် ကျဲမုၢ်ဖီခိၣ်ကျဲမုၢ်ဖီလာ်မးနီၤ အဝဲဒၣ်သဝီသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢ တၢ်မၤယဲၢ်ယဲၢ် အစုဒုၣ်စုတီၤဖီလာ်သုးကျိၤန့ၣ် ခွဲးအသးသၢဘိ ဟဲထီၣ်မၤတၢ်ထီၣ်ဒုးန့ၣ် တၢ်ဒုးကဲထီၣ်ဆူၣ်ဆူၣ်ကျဲအဝဲဒၣ်န့ၣ်နီၤ ဒီးဖဲငွေတောင်သဝီသီ ကဒါလါသဝီ ထံသီကူးသဝီဒီး ဒီညံၤခူၣ်သဝီနီၤ သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤဟဲထိဝဲသုးကျိၤဒီး ဘၣ်တိၢ်တဂၢၢ်လိာ်သးဒီးကရံၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ်ဒီး တၢ်ဒုးကဲထီၣ်ဝဲဒၣ် ဆူၣ်ဆူၣ်ကျဲအဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤ. ဒံမီၤစိကီၢ်ဆၣ်ဒီးဖရူစိကီၢ်ဆၣ် သုးအမဲာ်သၣ်တၢ်ဒုးအဝဲအံၤန့ၣ် ဒုၣ်ဒါသုးမီၤစိရိၤတကပၤန့ၣ် သံဝဲဒၣ်အသုးခိၣ်ဒိၣ်တဂၤနီၤ ဒီး အတၢ်ဘၣ်ဒိဘၣ်ထံးန့ၣ် အိၣ်ဝဲဒၣ်အါဂီၢ်ဒီးနီၤ ဒီးကန့ၣ်အဃိန့ၣ် ကဘီယူၤသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤအကဘီယူၤဒုးသ့ၣ်တဖၣ်န့ၣ် ဟဲခးလီၤတၢ် အိၣ်ဝဲဒၣ်အါဂီၢ်စ့ၢ်ကီးန့ၣ်လီၤနီၤ. ဒ်န့ၣ်အသိး ဖဲမဲာ်စဲးကီၢ်ဆၣ်အကိပူၤန့ၣ် ဒ်သိးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ကလဲၤထီၣ်သ့န့ၢ်က့ၤဝဲအဂီၢ်န့ၣ် ဟဲထီၣ်ဝဲလၢ ဖးစီကီၢ်ဆၣ်တကပၤနီၤ ဟဲထီၣ်ဝဲမၤတၢ်ထီၣ်ဒုးပူၤန့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်နီၤ. ဖဲပၣ်တ့အသဝီဂီၤထံးန့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ် အဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲခိကီၢ်ဆၣ်လွဲၢ်ကီၢ် ကီၢ်ဆၣ် ဖဲခိ လၢဖဲခိကီၢ်ဆၣ်န့ၣ် အဝဲဒၣ်လွဲၢ်ကီၢ်ကီၢ်ဆၣ် တၢ်လီၢ်သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤအသုးကျိၤသ့ၣ်တဖၣ် ဟဲဖၠးဝဲဒၣ်ဖဲန့ၣ်ဒီး ပဝဲဒၣ်တိၢ်ကီၢ်လိာ်သးဒီးကရ့ၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ် ဆူၣ်ဆူၣ်ကလဲာ်ဒီး တကးဒံးဘၣ်ဒီး ဖဲဒံမီစိၤဒီး နါမဲာ်ခိၣ်သဝီနီၤ ဒီငါခါသဝီတကပၤနာ်က့န့ၣ် ဒုၣ်ဒါသုးမီၤစိရိၤန့ၣ် အဝဲအိၣ် ကဝဲဒၣ်တလဲၣ်လီၤသး ဆီလီၤသးဖဲန့ၣ် ပှဲၤတၢ်လီၢ်ဖဲန့ၣ်လီၤ. ကန့ၣ်အဃိန့ၣ် ကရ့ၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ် ခီၣ်ဆၢဒုးဝဲဒၣ် ဒ်လဲၣ် ဒုးဝဲဒၣ်ဒုးစဲးပြဲးသ့ၣ်တဖၣ် ထီဘိတပယူာ်ဃီန့ၣ် တၢ်ဒုးန့ၣ်ကဲထီၣ်ဝဲဒၣ် 9 မံးနံးဒီး အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲလါအီကူးအကတီၢ် 9 ပူၤန့ၣ် ဒုၣ်ဒါသုးမီၤစိရိၤ အဝဲဒၣ်ဟဲခးလီၤတၢ်ဖဲကရ့ၣ်နံၤကီၢ်စဲၣ်အကိပူၤန့ၣ် အိၣ်ဝဲဒၣ် 45 ဘျီနီၤ. ခးတၢ်လၢကဘီယူၤန့ၣ် ဘၣ်သံဝဲကမျၢၢ်ထံဖိကီၢ်ဖိတဂၤနီၤ. ဒီးခးတပျုၢ်တပျီၤကျိဖးဒိၣ်န့ၣ် ဘၣ်သံဝဲဒၣ် ကမျၢၢ်ထံဖိကီၢ်ဖိခံဂၤနီၤ. ဒီးဟဲခးတၢ်လၢ drone သ့ၣ်တဖၣ်နာ်က့န့ၣ် ဘၣ်ဒိဝဲဒၣ်သဝီ ပှၤဖိသၣ်ဖိသၢဂၤအိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤသ့ၣ်တဖၣ်အံၤ အကဘီယူၤန့ၣ် ဟဲခးလီၤတၢ်ဒီးကျိဖးဒိၣ်သ့ၣ်တဖၣ်န့ၣ် အိၣ်ဝဲဒၣ်အဃိန့ၣ်ဒီး ဘၣ်ဟးဝဲဒၣ် ကမျၢၢ်ထံဖိကီၢ်ဖိအဟံၣ်န့ၣ် အဖျၢၣ် 20 နီၤ, ဒီးတၢ်ဘၣ်ယွၤကၠိတဖျၢၣ်, ဒီးတၢ်သိၣ်လိကၠိန့ၣ်ခံဖျၢၣ်, ဘၣ်ဟးဂီၤဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒ်န့ၣ်အသိးတၢ်ဒုးကဲထီၣ်ဝဲဒၣ်အသိးန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် လဲၤနုာ်လီၤဒွဲၣ်အူဝဲဒၣ် ကမျၢၢ်ထံဖိကီၢ်ဖိဟံၣ်ဃီန့ၣ် အိၣ်ဝဲဒၣ် 18 ဖျၢၣ်ညါဒီး ကဲထီၣ်ဝဲလၢဖ့ချၣ်ခဲလၢာ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢ ကရ့ၣ်နံၤကီၢ်စဲၣ်တလါ လါအီကူးတလါကိးပူၤ တၢ်ဒုးကစီၣ်ပာ်ဖျါဝဲနီၤ. ဒီးကတဲဘၣ်ဒီးလၢဆှီကီၢ်စဲၣ်အတၢ်ဒုးကစီၣ်တဘိဒီးနီၤ. တၢ်ဒုးကစီၣ်န့ၣ်အိၣ်ခဲလၢာ်နီၤ. တၢ်ဒုးကစီၣ်န့ၣ် ယတဲဘၣ်ခဲလၢာ်မး, ပှၤလၢလီၤစ့ၣ်ဝ့ၤစါန့ၣ် ယတဲဘၣ်ခဲလၢာ်လီၤနီၤ. တဲဝဲဒၣ် ဆှီကီၢ်စဲၣ်နီၤ ဖဲမတူပံၤ ဒုၣ်ဒါသုးမီၤစိရိၤမ့ၢ်လၢ ခလရ ခီၣ်သုးရ့ၣ် 304 အတၢ်စခါ အဂ့ၢ်စခါတၢ်လီၢ်တတီၤန့ၣ် အဝဲဒၣ်ဆှီသုးမုၢ်ဒိၣ်လဲၤနုာ်လီၤခးဝဲနီၤ. ဆှီကီၢ်စဲၣ်နီၤ ဖဲမတူပံၤကီၢ်ဆၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးမ့ၢ်လၢ အသုးရ့ၣ် ခလရ 304 အဂ့ၢ်စခါတၢ်လီၢ်တတီၤ ဖဲမဟါတနံၤ တၢ်လဲၤနုာ်လီၤခးဝဲဒၣ်အိၣ်ဝဲဒၣ်န့ၣ် မတူပံၤဆှီသုးမုၢ်ဒိၣ် တၢ်ဒီသဒၢသုးမုၢ်ဒိၣ် CDF ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤနီၤ. ဖဲလါစဲးပထ့ဘၢၣ် 4 သီ ဂီၤခီ 8 နၣ်ရံၣ်အဆၢကတီၢ်နီၤ CDF သုးဖိသ့ၣ်တဖၣ်နီၤ လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤန့ၣ် တၢ်ဒုးကဲထီၣ်ဝဲကတံာ်တာ်ဝဲတခီနၣ်ရံၣ်ခါခါန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤတကပၤန့ၣ် ဘၣ်ဒိဝဲဒၣ်အိၣ်ဝဲဒၣ်သၢဂၤနီၤ. မ့မ့ၢ်လၢ CDF ဆှီသုးမုၢ်ဒိၣ်တကပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဘၣ်ဒီး ဂုၤဝဲလီၢ်ခံန့ၣ် ဂ့ၤဝဲဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤမ့ၢ်ဝဲလၢ ခီၣ်သုးရ့ၣ် 304 အဂ့ၢ်စခါတၢ်လီၢ်တတီၤန့ၣ် ပှၤ ဆှီသုးမုၢ်ဒိၣ်သ့ၣ်တဖၣ်ဖဲ တနံၣ်ညါအတီၢ်ပူၤန့ၣ် အတၢ်ဟူးဂဲၤဒီးစးထီၣ်လဲၤခးဝဲဒၣ် အတခိၣ်တၢတဘျီတၢ်တဘျီအံၤန့ၣ်လီၤ. ဂ့ၢ်စခါတၢ်လီၢ်အဝဲအံၤန့ၣ် လၢအပူၤကွံာ်နာ်က့န့ၣ် ပလဲၤခးဝဲခဲခါအံၤမ့ၢ်နီၤ. ဒီး ဒုၣ်ဒါသုးမီၤစိရိၤန့ၣ် ပလဲၤခးဘျီ အဝဲခးတပျုၢ်တပျီၤက့ၤဝဲကျိဖးဒိၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် မ့ၢ်လဲၤတၢ်က့ၤတၢ်န့ၣ် ဘၣ်အိၣ်ဒီးတၢ်ပလီၢ်ပဒီနီၤ. အိၣ်ဒီးတၢ်ပလီၢ်တက့ၢ်န့ၣ် CDF ဆှီသုးမုၢ်ဒိၣ်သ့ၣ်တဖၣ်ဟ့ၣ်ပလီၢ်ဝဲဒၣ်ကမျၢၢ်ထံဖိကီၢ်ဖိန့ၣ်လီၤနီၤ. တၢ်ဒုးဒီးအဝဲဒၣ် တၢ်ဆၢကတီၢ်ခဲအံၤသုး တၢ်အိၣ်သးနီၤ တၢ်ဖ့ၣ်ဆၢသ့ၣ်တဖၣ်န့ၣ် သံကွၢ်သံဒိးမ့ၢ်ဝံၤမးန့ၣ် မ့ၢ်ဘၣ်လဲၤဘၣ်က့ၤန့ၣ် လဲၤက့ၤသ့နီၤ. အဝဲဒၣ် လဲၤက့ၤတက့ၢ်နီၤ. မ့တမ့ၢ်ဘၣ်န့ၣ် မ့ၢ်လဲၤနၢ်စံၣ်နၢ်စိၤဒီး ကဘၣ်တိၢ်တဂၢၢ်လိာ်သးဒီး တၢ်ဒုးကဲထီၣ်ဝဲဒီး ကဲထီၣ်တၢ်ကီတၢ်ခဲလၢ ကမျၢၢ်ထံဖိကီၢ်ဖိအဂီၢ်စ့ၢ်န့ၣ် မ့ၢ်ဝဲဒၣ်လၢ ဆှီသုးမုၢ်ဒိၣ် CDF သ့ၣ်တဖၣ် ဟ့ၣ်ပလီၢ်ဘၣ်ဝဲဒၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. အဝဲအံၤ မ့ၢ်ဒီးဆှီကီၢ်စဲၣ်တၢ်ကဒုးကစီၣ်တဘိနီၤ. တၢ်ကစီၣ်န့ၣ် ယတဲဖှိၣ်ဝဲသၢဘိလၢနီၤ တဟါညါအံၤနီၤ. တၢတဘိန့ၣ် မ့ၢ်ဝဲဒၣ်လၢ Freedom Wing န့ၣ် ဟ့ၣ်ပလီၢ်ဝဲဒၣ် ပှၤအိၣ်ဘှံး ဝဲဒၣ် မြဝတီ ဝ့ၢ်ပူၤနီၤ ပှၤမၤတၢ်ဖိ ရူပှၤမၤတၢ်ဖိသ့ၣ်တဖၣ်န့ၣ် မ့ၢ်တအိၣ်လၢ ရူ မ့ၢ်သ့န့ၣ် တအိၣ်လၢရူပူၤလၢၤဘၣ်မးနီၤ ဒ်သိးလၢ အိၣ်ဒၣ်လၢသုးက့ယဲၢ်န့ၣ် ပှၤထုးထီၣ်တၢ်ကလုၢ်တဲာ်တဲာ်လီၤ ဘၣ်ဟးထီၣ်ကွံာ်နီၤ. ဟးထီၣ်ကွံာ်တဘၣ်အိၣ်လၢၤတဂ့ၤ မ့ၢ်အိၣ်ဒီး တၢ်န့ၣ်ပှၤတဲပှၤဟးထီၣ်ဘျီ အအံၤန့ၣ် ပှၤတဲဟ့ၣ်ပလီၢ်လံနီၤ မ့ၢ်တဟးထီၣ်ဘၣ်န့ၣ် အိၣ်ရူပူၤဒီး ပှၤတဒုးလၢၤဘၣ်လၢခံန့ၣ် မုၢ်ဆါခွါမုၢ်နၤခွါလၢရူပူၤဒီး မ့ၢ်လၢဘၣ်လဲၤတၢ်သးတဲလီၤဒီး drone မ့ၢ်ပှၤတဲလီၤနီၤ ခးကၠိတကျိတၢ်ခးလီၤမးနီၤ. တချုးပှၤမၤန့ၣ် ပှၤဟ့ၣ်ပလီၢ်ဒ်န့ၣ်နီၤ ကိညါဖးဒိၣ်နီၤ. နမ့ၢ်ဟ့ၣ်လီၢ်နၤဝဲန့ၣ် ယတဘၣ် ဒ်သိးမဟါဝဲဒၣ် ပှၤဝဲဒၣ်ပှၤသ့ၣ်ညါလၢန့ၣ် သ့ၣ်ညါလၢခိၣ်နၢ်ကဟဲအိၣ်ဖှိၣ်အမတၤဒီး ဘၣ်မၤဝဲနီၤ. နဘၣ်မၤလၢအခိၣ်ဒိၣ်ဒီး တၢ်အဝဲဒၣ် နဟုးပှၢ်န့ၣ် ပဖီၣ်လၢခိၣ်သ့ၣ်ထဲနီၤ ဘၣ်လၢခိၣ်သ့ၣ်န့ၣ် အဖိလံၤလၢနစံၣ်တတ့တ့န့ၣ်နီၤ အဝဲန့ၣ်မ့ၢ်တၢ်ကစီၣ်လၢအမုာ်န့ၣ်လီၤနီၤ ဒီးတဟါညါအံၤတၢ်ကစီၣ်ခဲလၢာ်အိၣ်ပှဲၤလၢၤနီၤ စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အံၤအိၣ်ဆူၣ်လၢကီးမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.